ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, အဝဲအံၤနီၤ တၢ်ဂီၤလၢအိၣ်လၢသူမဲာ်ညါအံၤ မ့ၢ်ဝဲဒၣ်ကီၢ်ကၠီၣ်တဲၣ်ကီၢ်ခိၣ်သီသံၣ်ဘှဲတဂၤ, ဒ်သိးဒီးကီၢ်ကၠီၣ်တဲၣ်အိၣ်ဒီးတၢ်သိၣ်တၢ်သီအသိးန့ၣ် အဝဲဒၣ်ဘၣ်တၢ်ဃုထၢအီၤလၢဘျီၣ်အပူၤဝံၤလံ. ဝံၤဘျီန့ၣ်ဒီး ဒ်သိးဒီးတၢ်ခဲလၢာ်ခဲဆ့ကဝံၤကွံာ်ဝဲဒၣ်ဂ့ၤဂ့ၤဘၣ်ဘၣ် ဘၣ်ဘျီးဘၣ်ဒါ ဘၣ်ထံကီၢ်တၢ်သိၣ်တၢ်သီန့ၣ် ကဘၣ်တၢ်ပာ်ဂၢၢ်ပာ်ကျၢၤအီၤ လၢကၠီၤလိၣ်ကၠီၤပၤတဘျီကဒီးန့ၣ်လီၤ. အဃိသတးဒီးန့ၣ် ဖဲတၢ်တဂီၤညါအံၤ 9 နၣ်ရံၣ် 29 မံးနံးန့ၣ် ဖဲထီထၣ် ၶံနဝၣ် ပကိးလိာ်ကွဲအမံၤလၢ အူအ့န့ၣ် ဘၣ်တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢကၠီၤပၤလံ လၢပှၤဝဲအံၤန့ၣ် ကဲထီၣ်ဘၣ်ကီၢ်ကၠီၣ်တဲၣ်အကီၢ်ခိၣ် နီၣ်ဂံၢ် 31 ဂၤတဂၤလံ. အဃိသတးဒီးန့ၣ်ဒီး ဖဲအဝဲဒၣ် ဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်လၢကဲထီၣ်ဘၣ်ကီၢ်ခိၣ်လံန့ၣ် ဒ်သိးဒီးထံကီၢ်အိၣ်ပာ်စၢၤဒီးအတၢ်သိၣ်တၢ်သီတၢ်ဘျၢအသိးန့ၣ် အဝဲကဘၣ်ကတိၤလီၤတၢ်န့ၣ်လီၤ. ကဲ ပုၢ်ဖိဝဲၢ်ဖိသ့ၣ် ပကလဲၤကနၣ်ပၠးကွၢ် ဖဲထီထၣ် ပကိးလၢအူအ့ ကီၢ်ခိၣ်နီၣ်ဂံၢ် 31 တဂၤအံၤန့ၣ် အတၢ်ကတိၤန့ၣ်လီၤ. เนื่องในโอกาสที่พระบาทสมเด็จพระเจ้าอยู่หัว ทรงมีพระบรมราชโองการ โปรดเกล้าโปรดกระหม่อม แต่งตั้งให้ดิฉัน ดำรงตำแหน่ง นายกรัฐมนตรี တဲဝဲဒၣ်ဖဲတၢ်ခွဲးတၢ်ယာ်တၢ်ဆၢကတီၢ်လၢကၠီၤပၤ ဟ့ၣ်လီၤယၤတၢ်စိတၢ်ကမီၤလၢ အဘၣ်တၢ်ပာ်ထီၣ်ယၤလၢကဲထီၣ်ကီၢ်ခိၣ်အံၤန့ၣ် นับเป็นเกียรติยศ และเป็นความภูมิใจสูงสุดแก่ชีวิต အဝဲအံၤမ့ၢ်ဝဲဒၣ်တၢ်လၤကပီၤအထီကတၢၢ်လၢယတၢ်အိၣ်မူပူၤန့ၣ်လီၤ. ดิฉัน ครอบครัว และพรรคเพื่อไทย สำนึกในพระมหากรุณาธิคุณ ယၤ ဒီးယဒူၣ်ဖိထၢဖိ ဒီးပဝဲဒၣ် เพื่อไทย party သ့ၣ်တဖၣ် ပသ့ၣ်နီၣ်ထီၣ် ကၠီၤပၤအတၢ်ဘျုးတၢ်ဖှိၣ်တခါအံၤ ของพระบาทสมเด็จพระเจ้าอยู่หัวเป็นล้นพ้น ทั้งจะมุ่งมั่นปฏิบัติหน้าที่อย่างเต็มกำลัง ด้วยความจงรักภักดี ယကမၤတၢ်လၢထံကီၢ်ဒီးပှၤကလုာ်အဂီၢ် လၢတၢ်တီတၢ်လိၤ ด้วยความซื่อสัตย์สุจริต เพื่อประโยชน์สูงสุดของประเทศชาติ ဒ်သိးဒီးကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်အဒိၣ်ကတၢၢ်လၢပှၤကီၢ်ကၠီၣ်တဲၣ်ဖိအဂီၢ် และประชาชน สนองพระราชปณิธาน ตามพระปฐมบรมราชโองการ และตามเจตนารมณ์ของรัฐธรรมนูญ ဒ်သိးဒီးကၠီၤပၤအတၢ်မုၢ်လၢ်တိာ်ပာ် အခီပညီကၠီၤပၤန့ၣ် မုၢ်လၢ်တိာ်ပာ်ဟ့ၣ်လီၤတၢ်ကလုၢ် လၢကီၢ်ခိၣ်အံၤ ကဘၣ်မၤတၢ်လၢ ပှၤကီၢ်ကၠီၣ်တဲၣ်ဖိအဂီၢ်, ဝံၤဘျီန့ၣ် ကမၤစ့ၢ်ကီးဝဲဒၣ်လၢ လံာ်တၢ်သိၣ်တၢ်သီအတၢ်နဲၣ်လီၤအပူၤ ทุกประการ ကိးထံၣ်ဒဲးလီၤ. ดิฉันขอขอบคุณสมาชิกสภาผู้แทนราษฎร ผู้มาจากการเลือกตั้งของประชาชน ယစံးဘျုးစ့ၢ်ကီး ဘျီၣ်ကရူၢ်လၢဘၣ်တၢ်ဃုထၢအီၤလၢကမျၢၢ်သ့ၣ်တဖၣ်ကိးဒံကိးဂၤ ที่ได้มอบความเชื่อมั่น และความไว้วางใจให้กับดิฉัน လၢနာ်န့ၢ်ယၤ ဒီးဃုထၢထီၣ်ယၤလၢယကကဲထီၣ်ဘၣ်ကီၢ်ခိၣ် มีโอกาสทำหน้าที่นายกรัฐมนตรีคนที่ 31 ของประเทศไทย လၢဟ့ၣ်ယၤတၢ်ခွဲးတၢ်ယာ် လၢယကကဲထီၣ်ဘၣ်ကီၢ်ခိၣ်နီၣ်ဂံၢ် 31 ဂၤ လၢကီၢ်ကၠီၣ်တဲၣ်ပူၤ ตำแหน่งนายกรัฐมนตรีมีความรับผิดชอบอันยิ่งใหญ่ ကီၢ်ခိၣ်အမူအဒါအလီၢ်လၤန့ၣ် ဒိၣ်နီၢ်မး ที่จะนำพาประเทศไทยเดินหน้าฝ่าฟันอุปสรรค แก้ปัญหาความเดือดร้อน လၢကဘၣ်ဆှၢကီၢ်ကၠီၣ်တဲၣ်တဘ့ၣ်အံၤ ခီဖျိတၢ်ကီတၢ်ခဲ ဃဲၣ်လီၤဘှါစဲကွံာ် ထံကီၢ်ကမျၢၢ်သ့ၣ်တဖၣ်အတၢ်ကိၢ်တၢ်ဂီၤ แก้ปัญหาปากท้อง เพื่อยกระดับคุณภาพชีวิตของพี่น้องประชาชน ဒီးတဲဝဲဒၣ် ကမၤဂ့ၤထီၣ်က့ၤဝဲဒၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤ 3 ปีที่เหลือตามวาระของรัฐสภา 3 နံၣ်လၢတၢ်ဆၢကတီၢ်အိၣ်တ့ၢ်က့ၤအံၤန့ၣ် အခီပညီန့ၣ် အဝဲဒၣ် တဝီညါအံၤန့ၣ် တၢ်လၢကီၢ်ကၠီၣ်တဲၣ်န့ၣ် ပှၤကဲထီၣ်ကီၢ်ခိၣ်န့ၣ် ကဘၣ်ကဲဝဲဒၣ် 4 နံၣ်, 4 နံၣ်န့ၣ်ဒီး ခီဖျိလၢစ့းထးန့ၣ် အတၢ်န့ၣ် ဘူးကထီၣ်ဘၣ်တနံၣ်ဃီလိၣ်က့ၤဖဲစှၤသီလီၤ. အဃိန့ၣ်ဒီး အဝဲဒၣ်ဘၣ်စံၣ်လီၤကွံာ်လၢတၢ်ဘၢၣ်တီၤ ဝံၤဘျီန့ၣ်ဒီး ပကတဲတ့ၢ်မးလၢပဒိၣ်န့ၣ် တၢ်ဆၢကတီၢ်အိၣ်တ့ၢ်က့ၤ 3 နံၣ်လီၤ. အဃိသတးဒီး တဲဝဲဒၣ် 3 နံၣ်လၢတၢ်ဆၢကတီၢ်လၢအိၣ်လီၤတဲာ်က့ၤအံၤန့ၣ် ดิฉัน ในหัวหน้า ในฐานะของหัวหน้าฝ่ายบริหาร จะขอทำหน้าที่ร่วมกับฝ่ายนิติบัญญัติ ด้วยหัวใจที่เปิดกว้าง သး ဒ်သးမ့ၢ်ကီၢ်ခိၣ်လၢဘၣ်တၢ်ဃုထၢတဂၤအံၤန့ၣ် သးကမၤသကိးတၢ်ဒီးပှၤကိးဖုကိးကျးဒဲး လၢကီၢ်ကၠီၣ်တဲၣ်ပူၤ လၢတၢ်အိးထီၣ်သးလဲၣ်လဲၣ်အပူၤ เปิดพื้นที่ในการรับฟังทุกความคิดเห็น ကအိးထီၣ်စ့ၢ်ကီး တၢ်ဆၢကတီၢ်တၢ်ခွဲးတၢ်ယာ် ကတူၢ်လိာ်ပှၤကိးနီၢ်ဂၤဒဲး အတၢ်ပာ်ဖျါအတၢ်ဟ့ၣ်ကူၣ် เพื่อร่วมกันพัฒนาประเทศให้ก้าวไปข้างหน้าด้วยกันอย่างมั่นคง ဒ်သိးဒီးပကမၤလဲၤထီၣ်လဲၤထီသကိး ကီၢ်တဘ့ၣ်အံၤ ဆူမဲာ်ညါကဂၢၢ်ကကျၢၤအဂီၢ်န့ၣ်လီၤ. พี่น้องประชาชนคนไทยที่รักทุกท่านคะ ဒီပုၢ်ဝဲၢ်ပှၤကီၢ်ကၠီၣ်တဲၣ်ဖိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, ภารกิจนี้เป็นภารกิจที่ยิ่งใหญ่ မူဒါဝဲအံၤန့ၣ် မ့ၢ်မူဒါလၢအဒိၣ်နီၢ်မး ไม่อาจทำสำเร็จได้ด้วยเพียงนายกรัฐมนตรีเพียงคนเดียว ကမၤအီၤလၢလၢထီၣ်ပှဲၤထီၣ်ထံကီၢ်အတၢ်လိၣ်ဘၣ်ထဲကီၢ်ခိၣ်တဂၤန့ၣ် မၤဝဲတသ့ဘၣ်. အခီပညီန့ၣ် သးကဒုးဆီတလဲကွံာ်ကီၢ်တဘ့ၣ်အံၤထဲတဂၤ သးမၤတသ့ဘၣ်. ดิฉันมีความมุ่งหวังที่จะประสานพลังของคนทุกรุ่น ประสานพลังของบุคคลที่มีความสามารถในประเทศไทย จากทุกภาคส่วน သးအိၣ်ဒီးတၢ်ဂုာ်ကျဲးစၢးလၢကမၤသကိးတၢ်ဒီးပှၤလၢအိၣ်ဒီးတၢ်သ့တၢ်ဘၣ် လၢကီၢ်လၢကျဲကိးဘိဒဲး အခီပညီန့ၣ်ဒီး တနီၤနီၤန့ၣ်ဒီး ကအိၣ်ဒီးတၢ်သ့တၢ်ဘၣ်တဂၤတမံၤတဂၤတမျိုး အဃိသတးဒီးန့ၣ် သးကမၤသကိးတၢ်ဒီးပှၤလၢအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် ကိးကပၤဒဲး ทางคณะรัฐมนตรี พรรคร่วมรัฐบาล ပဒိၣ်မ့ၢ်ဂ့ၤ, ပှၤလၢမၤသကိးတၢ်ဒီးပဒိၣ်မ့ၢ်ဂ့ၤ, ข้าราชการ เอกชน ပဒိၣ်ပပှၢ် ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်မ့ၢ်ဂ့ၤ, และพี่น้องประชาชน ဒီးပှၤကီၢ်ကၠီၣ်တဲၣ်ထံကီၢ်ကမျၢၢ်ဖိသ့ၣ်တဖၣ် ดิฉันจะส่งเสริมพัฒนาศักยภาพ ทักษะของคนไทยทุก သးကဆီၣ်တခူ မၤဂ့ၤထီၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် အတၢ်သ့တၢ်ဘၣ်ကိးဂၤဒဲး คน และทำให้ทุกตารางนิ้วบนแผ่นดินไทย เป็นพื้นที่ให้คนไทยได้กล้าฝัน တဲဝဲဒၣ် သးကဒုးကဲထီၣ်ဝဲဒၣ်ကီၢ်ကၠီၣ်တဲၣ်တဘ့ၣ်အံၤ လၢကီၢ်တဘ့ၣ်အံၤအပူၤကိးလဲၤမးဒဲးန့ၣ် လၢပှၤကီၢ်ကၠီၣ်တဲၣ်သ့ၣ်တဖၣ်န့ၣ် ကသူၣ်ထီၣ်ဝဲဒၣ်အတၢ်မုၢ်လၢ် အခီပညီတၢ်သ့တၢ်ဘၣ်အိၣ်သ့ၣ်တဖၣ်န့ၣ်ဒီး ကပာ်ဖျါထီၣ်ဝဲဒၣ်သ့ကိးနီၢ်ဂၤဒဲး ได้กล้าสร้างสรรค์ และได้กล้าที่จะกำหนดอนาคตของตัวเองได้ ဒ်သိးဒီး ကဆၢတဲာ်လီၤအနီၢ်ကစၢ်ဒၣ်ဝဲ အတၢ်အိၣ်မူခါဆူညါသ့အဂီၢ် ดิฉัน แพทองธาร ชินวัตร ในฐานะนาย ယၤ แพทองธาร ชินวัตร လၢအမ့ၢ်ကီၢ်ကၠီၣ်တဲၣ်အကီၢ်ခိၣ်ဆၢကတီၢ်နၣ်ရံၣ်ခါအံၤန့ၣ် นายกรัฐมนตรี จะรับผิดชอบหน้าที่นี้ให้ดีที่สุด ယကမၤယမူယဒါတခါအံၤလၢအဂ့ၤကတၢၢ် ทำให้ประเทศไทยเป็นประเทศแห่งโอกาส သးကဒုးကဲထီၣ်ကီၢ်ကၠီၣ်တဲၣ်တဘ့ၣ်အံၤ မ့ၢ်ကီၢ်တဘ့ၣ်လၢအလၢပှဲၤဒီးတၢ်ခွဲးတၢ်ယာ် เป็นประเทศแห่งความสุข မ့ၢ်ကီၢ်တဘ့ၣ်လၢအအိၣ်ဒီးတၢ်မုာ်တၢ်ခုၣ် เพื่อพี่น้องคนไทยทุกคน လၢပှၤကီၢ်ကၠီၣ်တဲၣ်ဖိကိးဂၤဒဲးအဂီၢ်လီၤ. อย่างเท่าเทียม ขอบคุณค่ะ ဒ်သိးဒီး တၢ်ထဲသိးတုၤသိး အခီပညီန့ၣ်ဒီး ကထဲသိးတုၤသိး ကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်လဲၤထီၣ်လဲၤထီ တပူၤဃီ ဃူဃူဖိးဖိး ကိးဂၤဒဲးတက့ၢ်. တၢ်ဘျုး တဲဝဲဒၣ် အဝဲန့ၣ်ဒီးမ့ၢ်ဝဲဒၣ် ကီၢ်ကၠီၣ်တဲၣ်သီသံၣ်ဘှဲတဂၤ အတၢ်စံးတၢ်ကတိၤလီၤဝဲဒၣ်န့ၣ်လီၤ. ဒီးမ့ၢ်ဘၣ်ကွၢ်လၢအသးနံၣ်န့ၣ်ဒုး တၢ်တတုၤ 40 ဒံးဘၣ် အဃိသတးန့ၣ်ဒီး 38 နံၣ်န့ၣ် ကတုၤဖဲအဝဲဒၣ်လါထီၣ် 21 သီတလါညါအံၤလီၤ. တနံၤညါန့ၣ် 18 သီ, 19, 20, 21 ဆူမဲာ်ညါ 3 သီမး ကထီၣ်ဘး 38 နံၣ်. အဃိသတးန့ၣ်ဒီး အညါတမီၣ်အံၤ ဒီးတဲဒၣ်တမီၣ်အံၤန့ၣ်ဒီး ဃးဃ့လံ ယဘၣ်ယိၣ်လၢအတၢ်န့ၣ် ကတံၤတံၤကထီထီနီၢ်ဆိ, ဘၣ်ဆၣ်နာ်က့ဒီး ယဆိကမိၣ်သးလၢ အပၢ် ဒ်အမ့ၢ်ဝဲဒၣ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ ကဟ့ၣ်ကူၣ်ဟ့ၣ်ဖးအဂ့ၤကတၢၢ်, ဝံၤဘျီန့ၣ်ဒီး ပဒိၣ်ပပှၢ် ပှၤလၢအိၣ်ဒီးတၢ်သ့တၢ်ဘၣ်လၢအခီၣ်ထံးသ့ၣ်တဖၣ်န့ၣ် ကဟ့ၣ်ကူၣ်ဟ့ၣ်ဖးအီၤအဂ့ၤကတၢၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ပနၢ်ဟူဘၣ် ပကီၢ်ကၠီၣ်တဲၣ်ကီၢ်ခိၣ် လၢအညါဘီၣ်ကတၢၢ်တဂၤ လၢကီၢ်ကၠီၣ်တဲၣ်အတၢ်မၤနီၣ်မၤဃါအပူၤ ဒီးဒိၣ်တၢ်ဒုးတလးအၢဘၣ်, မ့ၢ်မုၣ်ပှၢ်ဖိတဂၤလံဘၣ်ဆၣ်သနာ်က့ အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါဒီးလၢအဝဲဒၣ် အတၢ်ဖံးတၢ်မၤခါဆူညါန့ၣ်လီၤ. အမ့မ့ၢ်ပှၤတနီၤန့ၣ်ဒုး တြီဝဲဒၣ်ထံၣ်န့ၣ် အ့ၣ်ကတံၢ် ပှၤတသဘီကၠးနီတစဲးဘၣ်, အဲၣ်ဒိးတဲဝဲဒၣ်ဒီးတၢ် နသးကၠးဒ်လဲၣ်နီၤ နတၢ်လဲၤခီဖျိတအိၣ်ဘၣ် ကကန့ၣ်မး ဒီးတမံၤကတလၢ်ဂ့ၤဒီး ပတဲတသ့ဘၣ်, ပှၤတဂၤဒီးတဂၤဒီး အိၣ်ဒီးအတၢ်သ့တၢ်ဘၣ်တဒ်သိးဘၣ် အဃိသတးဒီးန့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီအသိးန့ၣ်လီၤ. ပကဘၣ်ဟ့ၣ်အီၤတၢ်ခွဲးတၢ်ယာ်ဒီးထံကီၢ်တဘ့ၣ်အံၤခီန့ၣ်ဒီး မၤတဘၣ်ဘၣ်, တၢ်ဆီတလဲကီၢ်ခိၣ် ဆီတလဲဝံၤ ဆီတလဲက့ၤအဃိသတးဒီးပှၤ လီၤဘှံးသူၣ်လီၤဘှံးသးဒိၣ်မး တဝီညါန့ၣ်ဒီး ပကခိးကွၢ်ကွၢ်ကဒါကဒီး လၢဒ့မုၣ်သးစၢ်တဂၤအံၤ အဝဲဒၣ် ဒ်အဝဲမ့ၢ်ဝဲဒၣ်ကီၢ်ခိၣ်သီသံၣ်ဘှဲအသိးန့ၣ်ဒီး တၢ်ဆၢကတီၢ်အိၣ်တ့ၢ်ဒံး 3 နံၣ်န့ၣ် မ့ၢ်အဝဲဒၣ်ကဆီတလဲ ကီၢ်ကၠီၣ်တဲၣ်တဘ့ၣ်အံၤ ကလဲၤဝဲဒၣ်အသးလၢကျဲဒ်လဲၣ်, မ့မ့ၢ်ဒ်သိးဒီးအဝဲအတၢ်ပိၢ်တၢ်တဲန့ၣ်ဒုး ပကနၣ်မုာ်ဂ့ၤမး, ကဟ့ၣ်ဝဲဒၣ်တၢ်ခွဲးတၢ်ယာ်, ကမၤသကိးတၢ်ဒီးပှၤကီၢ်ကၠီၣ်တဲၣ်ဖိလၢအိၣ်ဒီးတၢ်သ့တၢ်ဘၣ်ကိးကပၤဒဲး, ကပၢကဆှၢဝဲဒၣ်ထံကီၢ်တဘ့ၣ်အံၤန့ၣ် ဆူတၢ်လဲၤထီၣ်လဲၤထီန့ၣ်လီၤ. ကဲ, တဲထီတထီလီၤ ဒီပုၢ်ဒီဝဲၢ်သ့ၣ်, ယဆိကမိၣ်သးန့ၣ်ဒုး ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်န့ၣ် လၢကီၢ်လီၤဝါသနာ်က့ဒုး ကရၤလီၤဝဲဒၣ်ကထုးဘးလီၤလံက့လီၤ. ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.